ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ် တၢတၢတခါန့ၣ် အဝဲ ကီၢ်ပယီၤအပူၤ ပှၤလၢ အပာ်ဖှိၣ်မၤသကိးဒီးမ့ၢ်အီၤလဲၣ်တဂၤစံးဝဲဒၣ်လၢ ကလုာ်ဒူၣ်ဖိ မ့ၢ်အဲၣ်ဒိးလၢအထုးဖးသးဒီး ကီၢ်ပယီၤကီၢ်စၢဖှိၣ်န့ၣ် တၢ်ကဘၣ်ထံၣ်န့ၢ်အီၤလၢ အဝဲန့ၣ်ပကတဲလၢတၢ်ကွၢ်ကီ အဂီၤလၢတၢ်ကွၢ်ကီအလီၢ်လီၤ. အဝဲန့ၣ်တခါ ဆူညါတခါန့ၣ် ပှၤပၢၢ်ဆၢတၢ်ဖိ တဖုမး ပှၤပၢၢ်ဆၢတၢ်ဖိတမ့ၢ်ဘၣ်, ပှၤဖီၣ်တၢ်စုကဝဲၤတဖု, ပယီၤဖီၣ်န့ၢ်အပှၤလွံၢ်ဂၤ, ဒီးကဘၣ်လဲၤရ့ထီၣ်ဝဲအကလီၢ် 2000, ဒီးမၤဝဲဒၣ် တၢ်နၢ်ပၢၢ်လိာ်သးန့ၣ်လီၤ. ဒီးဆူညါတခါ NCA အနံၣ် 10 ပှဲၤထီၣ် တၢ်ဘၣ်ဂုာ်အိၣ်အါထီၣ်ဝဲဒၣ်လၢ အဝဲန့ၣ်ပကတဲလၢ RCSS န့ၣ်လီၤ. လၢယွၤစံးအဖှဲးန့ၣ်လီၤ. ဒီးဆူမဲာ်ညါတခါ အဝဲ SSPP ဒီး TNLA အတၢ်ဘၣ်ဂုာ်အိၣ်ထီၣ်ဝဲဒၣ် ခီဖျိလၢ အဝဲတၢ်နာ်န့ၢ်လိာ်သးတအိၣ်ဘၣ်, ဒီးခီဖျိလၢပှၤတဖုန့ၣ်မၤစၢၤပယီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲအီၤသ့ၣ်တဖၣ်, ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ပာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲဖဲလၢ NCA အနံၣ် 10 အပှဲၤဒီးအဆၢကတီၢ်န့ၣ် ပှၤသံကွၢ်ဝဲဒၣ် တၢ်ကစီၣ်အီၤန့ၣ် ယဟံးန့ၢ်လၢအဝဲန့ၣ်န့ၣ် အ journal တၢ်မနုၤလဲၣ်, အဝဲပယီၤတၢ်ကစီၣ်လီၤမ့ၢ်နီၤ. အဝဲကွဲးဝဲဒၣ်ဒ်လဲၣ်န့ၣ် ဖဲလၢ အ interview ဝဲဒၣ်ပှၤကညီတဂၤဝံၤတဂၤ တဂၤဝံၤတဂၤဆၢကတီၢ်န့ၣ် ယကွၢ်နၤလီၤတိၢ်လီၤဆီလၢအဝဲန့ၣ်န့ၣ် ဒိဝိၣ်ကၠံ ဘၣ်ဃးလၢ တိုင်းရင်းသား ရေးရာဝန်ကြီး ဒိဝိၣ်ကၠံန့ၣ် အဝဲတဲဖျါထီၣ်ဝဲဒၣ် ခီပညီဒ်အဲၣ်ဒိးတဲဝဲဒၣ်လၢ တဲညီလိၤလိၤန့ၣ် တဲဝဲဒၣ်ရၢၢ်ခၢၣ်လီၤ. ရၢၢ်ခၢၣ်ခဲအံၤန့ၣ် ပကွၢ်က့ၤလၢအမျီၢ်အမံၤ ခီပညီအတၢ်ထံၣ်အတၢ်ဆိကမိၣ် ဒီးတၢ်ပာ်သူၣ်ပာ်သးန့ၣ် ကထွဲထီၣ်ဝဲဒၣ်ခီၣ်ဒ့တဆီဖိတဆီဖိ ဆူ ထံဂုၤကီၢ်ဂၤအအိၣ် လၢကလီၤဘှံးဝဲဒၣ်ထံဂုၤကီၢ်ဂၤ ဒ်သိးလၢအဝဲကကဲထီၣ်ဝဲဒၣ် ပကတဲလၢ independent state မ့ၢ်တန့ၢ်ဘၣ်ဆၣ်သနာ်န့ၣ် ကကဲထီၣ်ဝဲဒၣ်သိး devolution ဧါ de facto ဧါ ပကတဲ autonomy ဧါ ဒ်န့ၣ်စ့ၢ်မး ဒီးလၢအတၢ်ဃ့ဒီးဒ်န့ၣ်အဃိသတးန့ၣ် ပကွၢ်က့ၤလၢအပူၤကွံာ်န့ၣ် မဟါကိၣ်န့ၣ် ပှၤ ပကတဲလၢ CBO CSO ပှၤဖု 200 ဘျဲၣ် တီၣ်ထီၣ်ဝဲဒၣ်လၢ UN လၢပှၤကပာ်ပနီၣ်န့ၢ်အီၤန့ၣ်လီၤန့ၣ် အဝဲတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ် ဒီးလၢတီၣ်ထီၣ်တၢ်ဂ့ၢ်တၢ်ကျိၤဒ်န့ၣ်အဃိသတးဒီး ပယီၤအသုးတခီန့ၣ် ပကတဲပယီၤအသုးတခီန့ၣ် တုၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဝဲဒီး တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုး အိၣ်ထီၣ်ဝဲဒၣ်လၢအဂီၢ်န့ၣ်အါမး, ဒီးအိၣ်ထီၣ်ဝဲဒၣ်အဂီၢ်အါမးန့ၣ် တုၤလၢပှၤသံကွၢ်ဝဲဒၣ် တိုင်းရင်းသား ရေးရာဝန်ကြီး လၢပကတဲလၢ ဒိဝိၣ်ကၠံမ့ၢ်နီၤ, အဝဲတဲဝဲဒၣ်လၢ မ့မ့ၢ်ဘၣ်ဖုလၢ ရၢၢ်ခၢၣ်န့ၣ် မ့ၢ်ခီပညီမ့ၢ်ထုးဖးဘၣ်ဖဲသးလၢ ကီၢ်ပယီၤကီၢ်စၢဖှိၣ်န့ၣ် အဝဲန့ၣ်ဒုး ခီပညီန့ၣ် ပှၤကထံၣ်ဘၣ်က့ၤဒၣ်လၢ ပကတဲ ဒ်လဲၣ် ကထံၣ်ဘၣ်က့ၤလၢ ပျးတဲာ် ပကတဲလၢတၢ်ကွၢ်ကီအလီၢ်လီၤန့ၣ် အဝဲတဲဖျါအီၤစ့ၢ်ကီးဒၣ်န့ၣ်လီၤ. ဘၣ်ဆၣ်ဒီး လၢတၢ်ကတိၤဒ်အံၤအဃိသတးဒီး ပှၤတနီၤနီၤကပျံၤတၢ်ဖုးတၢ် ဒီးပှၤတနီၤနီၤ ကဘၣ်ယိၣ်ဘၣ်ဘီတၢ် အိၣ်ဝဲအါမးလီၤ. ဒ်သိးပနၢ်ဟူဘၣ်ပှၤတနီၤတဲအါ ပမ့ၢ်မၤလၢ ခွဲးထွဲရေး ပမ့ၢ်ထုးဖးကွံာ်ပသးဒုး ပယီၤကခါပှၤလၢကဘီယူၤဧါ လၢကျိချံဧါဒုး အဝဲဒုးတမ့ၢ်တၢ်ဆါဘၣ် ဒီးတမ့ၢ်စ့ၢ်ကီးတၢ်တခါလၢ ပငြ့အီၤတန့ၢ်ဘၣ်မ့ၢ်နီၤ, မ့ၢ်စ့ၢ်ကီးတၢ်တခါလၢပငြ့အီၤတန့ၢ်ဘၣ်, တမ့ၢ်စ့ၢ်ကီးတၢ်လီၢ်လံၤဘၣ်. ပကွၢ်ဒ်သိး Gaza န့ၣ် အဝဲခီဖျိလၢ အဝဲန့ၣ်ကမၤဒၣ်ခွဲးထွဲရေး အဃိသတးဒီး အဝဲန့ၣ်န့ၣ် ပှၤဘၣ်ခးအီၤ ရၢၢ်ရၢၢ်စၢၤစၢၤန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုးခိၣ်ထူမၠၣ်န့ၣ်ဟီန့ၣ် အဝဲကစၢ်တဲဝံၤလံ ကဲ ပတဲလၢ ပအိၣ်ဃုာ်ဆိးဃုာ်လီၤ. တၢ်နံၣ် 60 ဘျဲၣ် 70 အတီၢ်ပူၤန့ၣ် ပယီၤအသုးမုၢ်ဒိၣ်အီၤဒီး တဘၣ်မုာ်ဘၣ်ခုၣ်ဘၣ်. ပယီၤအထံဖိကီၢ်ဖိအီၤဒီး တဘၣ်မုာ်ဘၣ်ခုၣ်ဘၣ်. ရၢၢ်ခၢၣ်အထံဖိကီၢ်ဖိအီၤဒီး တဘၣ်မုာ်ဘၣ်ခုၣ်ဘၣ်. ဒီးထံဂုၤကီၢ်ဂၤ ခီပညီန့ၣ် ကလုာ်ဒူၣ်လၢအဂၤန့ၣ်အံၤန့ၣ် တမ့ၢ်လၢကဘၣ်မုာ်ဘၣ်ခုၣ်ဘၣ်မး. အဃိသတးဒီးမ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ်အီၤဒီးပဲာ်ထံနီၤဖးက့ၤ ကွၢ်ကဒါက့ၤတၢ်အိၣ်သးဝဲန့ၣ် လီၤတံၢ်လီၤဆဲး, ဒီးကွၢ်ကဒါက့ၤတၢ်အိၣ်သးဝဲန့ၣ် ပကဘၣ်ထိၣ်က့ၤကၠီၤက့ၤအီၤလီၤတံၢ်လီၤဆဲးလီၤန့ၣ် အဝဲတဲဝဲဒၣ်တၢ်ကစီၣ်ပူၤဒ်န့ၣ် ဒီး ခဲမ့ၢ်န့ၣ် ပအိၣ်ဃုာ်ဆိးဃုာ်လၢဟံၣ်တဖျၢၣ်ဃီ ပဘၣ်ဆၣ်န့ၣ် တၢ်အ့ၣ်လိာ်ဆိးက့ ဒီးတၢ်မၤသံမၤဝီ တၢ်သံတၢ်ပှၢ် တၢ်ပာ်ဒံးပာ်ကမၣ်လိာ်သး တၢ်သွံၣ်လီၤလိညၣ်လီၤတ့ၢ်သ့ၣ်တဖၣ်န့ၣ် အိၣ်ဝဲဒီယုၢ်လီၤ. နာ်ဂ့ၤန့ၣ် ပမ့ၢ်ထုးဖးကွံာ်ပသးန့ၣ် အတလီၤဆီစ့ၢ်ကီးအီၤမ့ၢ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢ အဝဲပကဲကမျၢၢ် ပကဲထံဖိကီၢ်ဖိ ဒီးကဲခိၣ်နၢ် ဒီးကဲဝဲဒၣ်ပှၤတၢ်ပၢၢ်ဆၢဖိခိၣ်နၢ်သ့ၣ်တဖၣ်ဒီးတၢ်သ့ၣ်တဖၣ်န့ၣ် မ့ၢ်တၢ်လၢ ပကြၢးဆိကမိၣ်အီၤ ဒီးမ့ၢ်တၢ်တခါလၢပကြၢးပာ်သူၣ်ပာ်သးအီၤန့ၣ်လီၤ. ဘၣ်မနုၤန့ၣ် ပယီၤန့ၣ် တလီၢ်လီၢ်ထီဘိန့ၣ် အဝဲမ့ၢ်တဲတၢ်န့ၣ် ပြည်ထောင်စု မပြိုကွဲရေး ကီၢ်စၢဖှိၣ်စုတလီၢ်ဖးအဂီၢ် ဒီးမခွဲထွက်ရေး ခီပညီန့ၣ် တဘၣ်ထုးဖးသးတဂ့ၤန့ၣ် တလီၢ်လီၢ်န့ၣ်တဲဝဲလီၤ. ဒီးတုၤလၢရၢၢ်ခၢၣ်အကလုၢ်သီၣ်ထီၣ်လံန့ၣ် ပထံၣ်ဘၣ်လၢအဝဲ အပှၤန့ၢ်စိန့ၢ်ကမီၤသ့ၣ်တဖၣ်န့ၣ် အဝဲက့ၤတဲလီၤဝဲဒၣ်တၢ်လၢ ပကတဲက့ၤတဲလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး NCA အနံၣ် 10 အတီၢ်ပူၤန့ၣ် ပထံၣ်ဘၣ်လၢ ဖဲပှၤလဲၤထီၣ်တၢ်အိၣ်ဖှိၣ်အဆၢကတီၢ်န့ၣ် စီၤမင်းထွန်းစ့ၢ်ကီးန့ၣ် အဝဲတဲဝဲဒၣ်လီၤ. စီၤမင်းထွန်းတဲဝဲဒၣ်လဲၣ်န့ၣ် တၢ်လၢတၢ်မုာ်တၢ်ခုၣ် ကအိၣ်ထီၣ်အဂီၢ်န့ၣ် ပကဘၣ်တဲသကိး, နပတဲသကိးပတၢ်မိၣ်န့ၢ်သးလီန့ၣ် တမ့ၢ်လၢမျးကယၤပှဲၤခဲလၢာ်ဘၣ်. နဂ့ၢ်ဒီးပကဘၣ်တဲသကိး အဝဲအိးထီၣ်ဝဲဒၣ်ကျဲဒ်န့ၣ်. ဘၣ်ဆၣ်ဒီးအတၢ်ကတိၤန့ၣ် နမ့ၢ်ကွၢ်လၢယ Facebook အခံန့ၣ် ယလဲၤကွဲးအီၤမ့ၢ်နီၤ, အဝဲအတၢ်ကတိၤန့ၣ်တဲဒၣ်လဲၣ်န့ၣ် ကျဲအိၣ်ဒၣ်တဘိလၢတၢ်မုာ်တၢ်ခုၣ်ကအိၣ်ထီၣ်အဂီၢ်န့ၣ် ပကဘၣ်တဒၢးလၢအမ့ၢ်ပျးလီၤ. ခီပညီန့ၣ် ကဘၣ်မၤလီၤဆှုလီၤပလ့ၤအီၤ, မၤလီၤတူာ်လီၤကာ် မၤသဘံၣ်သဘုၣ် မၤဟးဂူာ်ဟးဂီၤကွံာ်အီၤခဲလၢာ်လီၤန့ၣ် အဝဲတဲဝဲဒၣ်ဒ်န့ၣ်. ဘၣ်ဆၣ်ဒီးအဝဲကတဲဝဲဒၣ်ဒ်လဲၣ်ဒ်လဲၣ်ဂ့ၤန့ၣ် အဝဲန့ၣ်တၢ်လၢအမၤဝဲန့ၣ်ဒီးမၤဝဲလီၤ. တၢ်လၢအမၤဝဲတန့ၢ်န့ၣ် အိၣ်ဒၣ်တဲဒိၣ်ကလံၤ, တဲဒိၣ်မံၤ, တဲပူလူလီၤအသး, တဲ ခီပညီန့ၣ် တဲသးထီၣ်လီၤအသးလီၤမး. အဃိသတးန့ၣ် တုၤလၢအဝဲတဲဒၣ်လၢအမ့ၢ်ပျး ပကမၤတၢ်လၢအဟးဂူာ်ဟးဂီၤလၢာ်လီၤန့ၣ် ပှၤလဲၤကွဲးဒၣ်န့ၣ် ယၤယလဲၤကွဲးအီၤဒုး မ့ၢ်မစံးဒ်န့ၣ်ဘၣ်ဒီး နတဲလၢ ငြိမ်းချမ်းရေး ကအိၣ်ထီၣ်အဂီၢ်န့ၣ် ဘၣ်မနုၤအဃိလၢ အဝဲ ဒ်သိးဝးန့ၣ် ဘၣ်မနုၤအဃိလၢတရှဲကွံာ်ဝဲဘၣ်လဲၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ အဝဲန့ၣ်သ့ၣ်တဖၣ်န့ၣ် ဘၣ်ဆိကမိၣ်လီၤ. သ့ၣ်ညါဒၣ်လၢပှၤဂံၢ်စၢ်လီၤ ပှၤမၤတၢ်ပၢၢ်ဆၢသ့ၣ်တဖၣ် အဂံၢ်မ့ၢ်စၢ်လီၤအဆၢကတီၢ်န့ၣ် ပကတဲလၢအဂံၢ်မ့ၢ်စၢ်လီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ်ဟူးဂဲၤလီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ ကဲးဒိတဲန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ စံၣ်သိး အကွဲးကွဲးဒၣ်လၢ စံၣ်သိး Toward Media ပူၤန့ၣ်လီၤ. အဝဲကွဲးဝဲဒၣ်လၢအပူၤကွံာ်တယံာ်ဒံးဘၣ်န့ၣ် DKBA အပှၤဖီၣ်တၢ်စုကဝဲၤလွံၢ်ဂၤ တီဝဲဒၣ်တၢ်မူၤတၢ်ဘှီးဒီးတၢ်ဖီၣ်န့ၢ်အီၤလၢ ပကတဲမဲာ်ထံလာ်လၢန့ၣ်တဖၣ်န့ၣ်လီၤ. ဒီးပှၤဖီၣ်န့ၢ်အဝဲန့ၣ်န့ၣ် အဝဲပကတဲလၢပှၤဖီၣ်န့ၢ်အဝဲန့ၣ်ဒီး အဝဲပာ်ဝဲဒၣ်ဒီး ပကတဲတၢ်ပီးတၢ်လီ ဒ်အမ့ၢ်ဝဲဒၣ် တၢ်မူၤတၢ်ဘှီးသ့ၣ်တဖၣ် ပကတဲလၢယၤမါသ့ၣ်နီၤ မ့ၢ်စ့ ဒီးဖဲန့ၣ်အဆၢကတီၢ်န့ၣ် အဝဲဘၣ်တၢ်ဖီၣ်ဃာ်အီၤန့ၣ်လီၤ. ဒီးတၢ်ဖီၣ်ဃာ်အီၤဝံၤဒီးပှၤဆ့ဆ့မ့မ့ၢ်အီၤ ပှၤသံကွၢ်သံဒိး ပှၤသမံသမိးအီၤ ဒီးတၢ်ဂ့ၢ်တၢ်ကျိၤန့ၣ် အဝဲဖျါထီၣ်ဝဲဒၣ်လၢပှၤဟးန့ၢ်အကျါန့ၣ် ပှၤခံဂၤန့ၣ် အဝဲတဂၤန့ၣ်မ့ၢ်ဒၣ် DKBA အသုးခိၣ် ဒီးအဝဲတဂၤန့ၣ်န့ၣ် ကမ့ၢ်ဒၣ် DKBA အသရၣ် ဒ်သိးသၢပျ့ၤခံပျ့ၤတဂၤန့ၣ်လီၤ. န့ၣ်တၢ်ကစီၣ်ပာ်ဖျါဒၣ်ဒ်န့ၣ် ဘၣ်ဆၣ်ဒီး လၢတၢ်ဂ့ၢ်ဒ်န့ၣ်အဃိသတးဒီး မ့မ့ၢ်လၢအဝဲဃ့က့ၤဝဲဒၣ်လၢစ့အီၣ်လိန့ၣ် ဃ့ဝဲဒၣ်ကလီၢ် 2000 လၢအဝဲန့ၣ်န့ၣ် ပှၤမ့ၢ်အီၣ်လိအစ့ ပှၤမ့ၢ်ဟ့ၣ်စ့အကလီၢ် 2000 န့ၣ် အဝဲသ့ၣ်တဖၣ်န့ၣ် ကဘၣ်နၢ်ပၢၢ်လိာ်အသးဒီးကပျဲဟးထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်တဖၣ်န့ၣ် အးလီၤကဒါဝဲဒၣ်ဆူ ပကတဲ ယပခ မ့ၢ်နီၤ ပကတဲလၢ ယပခ အစုပူၤ ဒီးအဝဲရှဲန့ၣ်သ့ၣ်တဖၣ်န့ၣ် လၢကပျၢ်ထီၣ်ဝဲဆံးယံာ်လဲၣ် တဆံးယံာ်လဲၣ်န့ၣ် တၢ်ကစီၣ်လီၤတံၢ်လီၤဆဲးတဖျါဒံးဘၣ်. လၢတၢ်ကစီၣ်န့ၣ်န့ၣ် တပာ်ဖျါဝဲဒၣ်လီၤတံၢ်လီၤဆဲးဒံးဘၣ်န့ၣ် အဝဲ Toward Media ပာ်ဖျါအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်ကဒါက့ၤလၢသုးကစၢ်အီၤတဲတၢ်ပူၤန့ၣ် ဘၣ်သ့ၣ်သ့ၣ်လၢတၢ်အိၣ်သးကလုာ်ကလုာ်န့ၣ် တၢ်ဂ့ၢ်တၢ်ကျိၤဆဲန့ၣ် အဝဲကပာ်ဃုာ်ဝဲဒၣ်ကအိၣ်ဝဲဒၣ်ကလုာ်ကလုာ်န့ၣ်လီၤ. ဘၣ်မနုၤဃိလၢပတဲလၢတၢ်ဂ့ၢ်တၢ်ကျိၤန့ၣ် ကပာ်ဝဲဒၣ်ကလုာ်ကလုာ်လဲၣ်န့ၣ် လၢအပူၤကွံာ်မဟါကိၣ်န့ၣ် ပှၤသံကွၢ်သံဒိးအီၤ ဘၣ်ထွဲဘၣ်ဃးလၢ ရွေးကောက်ပွဲ အဂ့ၢ်အကျိၤလီၤ. ရွေးကောက်ပွဲ အဂ့ၢ်အကျိၤန့ၣ် အဝဲတဲဝဲဒၣ်လၢ ခီပညီန့ၣ် တယါမ့ၢ်မ့ၢ်ဟဲလီၤဒၣ်လဲာ်န့ၣ် အဝဲဟဲမၤဒၣ် ရွေးကောက်ပွဲ န့ၣ်တန့ၢ်ဘၣ်. ဘၣ်ဆၣ်ဒီးလၢခံန့ၣ် ပထံၣ်ဘၣ်လၢအဝဲသ့ၣ်တဖၣ် တၢ်ဝဲတဲတၢ်ဟီဒီးတဂၤလီၤမး ပုဂ္ဂိုလ်ရေးန့ၣ် တဂၤလီၤ. တတဲဝဲဒၣ်လၢ အဝဲန့ၣ်ကိးစါလၢ DKBA ဒီဖုဘၣ်မ့ၢ်နီၤ. ဘၣ်ဆၣ်ဒီးလၢခံန့ၣ် ပကွၢ်က့ၤလၢအဝဲသ့ၣ်တဖၣ်ထုးထီၣ်ဝဲဒၣ်လံာ်လဲၢ် လၢအဝဲသ့ၣ်တဖၣ်န့ၣ် ထံဖိကီၢ်ဖိသုတစံးဘၣ်တဂ့ၤ ထံဖိကီၢ်ဖိကဖိမံဖိဘဲအဂီၢ် ဒီးအဝဲသ့ၣ်တဖၣ်န့ၣ် ထုးထီၣ်ဝဲဒၣ်လံာ်လဲၢ် ဒီးအဝဲသ့ၣ်တဖၣ်န့ၣ် မၤဝဲဒၣ်တၢ်ဃုထၢ ဒီးအဝဲပာ်ဖှိၣ်ပာ်ဂီၢ် ဒီး အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢအတၢ်ပာ်ဃုာ်ပာ်ဂီၢ်တၢ်တဲသကိးဒ်အံၤအဃိသတးဒီး ပကွၢ်က့ၤဖဲ အဝဲန့ၣ်န့ၣ် NCA အနံၣ်ဆဲးဆၢန့ၣ် အဝဲလဲၤစ့ၢ်ကီးဝဲဒၣ်န့ၣ်လီၤ. ဒီးလဲၤစ့ၢ်ကီးဝဲဒၣ်ဒီးပှၤသံကွၢ်သံဒိးအီၤဒီး အဝဲတဲဒၣ်လၢခီပညီသးတမ့ၢ်ဝဲဒၣ် ပှၤလၢအကတိၤတၢ်ပၢဘၣ် ဒီးသးတမ့ၢ်ပှၤလၢအတဲဒၣ် ဘၣ်ထွဲဘၣ်ဃးဒီးတၢ်ဂ့ၢ်ဝဲဘၣ်. ဘၣ်ဆၣ်သနာ်က့န့ၣ် ထဲတမံၤန့ၣ်လၢလီၢ်ကဝီၤ ပကတဲ တည်ငြိမ်အေးချမ်းရေး ခီပညီလီၢ်ကဝီၤအတၢ်ဘၣ်ဂုာ်သုတအိၣ်ထီၣ်တဂ့ၤအဂီၢ်ခီဒီး အဝဲဒုးတယံာ်ဘၣ်ဒီး အဝဲတဲဒၣ်လၢ အရှါဟးဝ့ၤန့ၣ်န့ၣ် ကျဲကအိၣ်ထီၣ်လီၤန့ၣ် အဝဲတဲဘၣ်ဒၣ်တၢ်ကစီၣ်န့ၣ်လီၤ. ဒီး 17 သီ တနံၤညါအံၤ ခဲမုၢ်ဆ့ၣ်ဧါဒီး အဝဲ ပကတဲလၢ ကဟးထီၣ်လီၤမ့ၢ်နီၤ အဝဲန့ၣ်ခီဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ စ့ၢ်ကီးအဝဲပတဲလၢအတဲတၢ်လီၤမ့ၢ်နီၤ. နာ်က့ဒီးအိၣ်ထီၣ်န့ၢ်ဧါတန့ၢ်ဧါ သယါမ့ၢ်ဟဲက့ၤဧါ တဟဲက့ၤဧါဒီး တမ့ၢ်တၢ်လၢအရ့ဒိၣ်ဘၣ်. အိၣ်ဒၣ်လၢဝဲပတဲဖျါထီၣ်လၢ အတၢ်ပာ်သး ဒီးအတၢ်တိာ်ကီၢ်ပာ်သးလၢ ဘၣ်ဃးဒီးအရှါဟးဝ့ၤအကျဲမုၢ်အဖီခိၣ်အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် NCA နံၣ် 10 ပှဲၤထီၣ်အနံၣ်ဆဲးဆၢအဆၢကတီၢ်န့ၣ် ပထံၣ်ဘၣ်လၢ အဝဲန့ၣ် လီၤဆီဒၣ်လၢ RCSS န့ၣ် ပမ့ၢ်ကွၢ်က့ၤလၢတၢ်ပၢၢ်ဆၢစးထီၣ်အခီၣ်ထံး ပကတဲနွေဦးတော်လှန်ရေးစးထီၣ် People's Spring စးထီၣ်အခါန့ၣ် Spring Revolution စးထီၣ်အဆၢကတီၢ်န့ၣ် ပယီၤအသုးသ့ၣ်တဖၣ်န့ၣ် မၤသကိးဝဲဒၣ်တၢ်ဒီး ယွးစ့ၣ် မ့ၢ်နီၤ ဗိုလ်ချုပ်ကြီး ယွးစ့ၣ် လၢအမ့ၢ်ဝဲဒၣ် RCSS န့ၣ် ဘူးဘူးတံၢ်တံၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢယိၤန့ၣ်မၤယီၤနီၢ်ကၠၣ်ဒုးတသ့ၣ်ညါလၢၤဘၣ်. အဃိသတးန့ၣ် တုၤလၢခဲအံၤန့ၣ် 4 နံၣ်လံ 4 နံၣ် 2021 ဒီးတုၤလၢ 4 နံၣ်လံ ဒီးကနုာ်လီၤဆူ 5 နံၣ်လီၤန့ၣ် အဝဲဖဲမဟါတနံၤဟီဒီး အဝဲထုးထီၣ်ကဒါက့ၤလံာ်လၢ ခီဖျိလၢအဝဲန့ၣ်န့ၣ် တၢ်ကသိၣ်လိဝဲဒၣ်ထံလီၢ်ကီၢ်ပူၤကီၢ်စၢဖှိၣ်အဂီၢ်မ့ၢ်ဂ့ၤ, ဒီးတၢ်ကတဲသကိးဒၣ် ငြိမ်းချမ်းရေး တၢ်မုာ်တၢ်ခုၣ်အဂီၢ်မ့ၢ်ဂ့ၤန့ၣ် ခီဖျိလၢ ပယီၤထီၣ်သ့တၢ်စိတၢ်ကမီၤအဃိသတးဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤတံာ်တာ်ဝဲဒၣ်တၢ်မုာ်တၢ်ခုၣ်အကျဲ, ဒီးတၢ်မၤတံာ်တာ်ဝဲဒၣ် တၢ်တဘၣ်လိာ်ဖိးဒ့ တၢ်တမၤတံာ်တာ်ဝဲဒၣ်တၢ်တဃူတဖိးအကျဲန့ၣ်လီၤန့ၣ် အဝဲတဲဖျါထီၣ်ဝဲဒၣ် လၢတဲဖျါဝဲဒၣ်ဒ်န့ၣ်အဃိသတးန့ၣ်ဒီး ပကွၢ်က့ၤလၢ ဖဲလၢ တၢ်အိၣ်ဖှိၣ်တဘျီလၢ်လၢ်န့ၣ် ပကတဲလၢ ခီပညီတနံၣ်တဝီ တနံၣ်တဝီမၤဝဲန့ၣ် ပထံၣ်ဘၣ်လၢယွးစ့ၣ်နာ်က့န့ၣ် ဟဲစှၤလီၤ. အဝဲန့ၣ်အါတက့ၢ်ဟဲပျဲဒၣ်ဝဲလၢ အခၢၣ်စးလီၤန့ၣ် အဝဲတၢ်တခါလၢပအဲၣ်ဒိးပာ်ဖျါစ့ၢ်ကီး အဝဲသ့ၣ်တဖၣ်တၢ်ဟူးတၢ်ဂဲၤဒၣ်အတၢ်ထံၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဲၣ်ဒိးတဲဝဲဒၣ်လၢ ထးခီပၤအတၢ်ပၢၢ်ဆၢအတၢ်အိၣ်သးလီၤ. TNLA ခဲန့ၣ်မ့ၢ်ကဲထီၣ်ဝဲဒၣ်လၢပှၤလၢထံကၢ်လီၤ. မ့ၢ်ဝဲဒၣ်ပှၤတဖုလၢအအိၣ်တ့ၢ်ဝဲဒၣ် ဒီး ပကတဲလၢအသိၣ်အမှံသ့ၣ်တဖၣ်န့ၣ် တၢ်ဆီၣ်သနံးအီၤအါအါဂီၢ်ဂီၢ် လီၤဆီဒၣ်လၢ MNDAA ဒီးဝးသ့ၣ်တဖၣ်န့ၣ် တၢ်ဆီၣ်သနံးအီၤအါအါဂီၢ်ဂီၢ် ဒီးအဝဲန့ၣ်န့ၣ် ကဲထီၣ်တၢ်ကီတၢ်ခဲတၢ်တံာ်တာ်လၢအဂီၢ်ဖးဒိၣ်လီၤ. ဒီးပကွၢ်က့ၤအဝဲခီၣ်ဝဲဒၣ်ဖဲတီၢ်ခါ ခီၣ်ခီၣ်ဝံၤဒီးဆူအသးဆူအဝဲနီၢ်ဆိၣ် နီၢ်ဆိၣ်ဝံၤဒီးဆူကၠီမဲ ကၠီမဲဝံၤဘျီန့ၣ် အဝဲသုးအသးတဆီတဆီလီၤ. သုးအသးဆူကၠီမဲ သုးအသးဆူကၠီမဲဝံၤဒီး အဝဲန့ၣ်န့ၣ် ခဲအံၤန့ၣ် သံၣ်ဘီနာ်က့န့ၣ် ဖဲမဟါတနံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢအဝဲတခါဝဲဒၣ်နီတထံၣ်ဘၣ် ဂုၤကၤခံန့ၣ်လီၤ. ဒီးပကွၢ်က့ၤလၢသုးခိၣ်တၢ်ဘူကၠီၣ် အဝဲကွဲးဒၣ်လၢ လူၢ်မူကိၣ်ယဲၢ်အပူၤမ့ၢ်နီၤ လၢအဝဲန့ၣ် Facebook page အပူၤန့ၣ် ကွဲးဒၣ်လၢ တဘျီတခီၣ်န့ၣ် ပဘၣ်ဂုာ်ပခံ ဒီးပကဘၣ်မၤတၢ် ဒီးပကဘၣ် သုးပလီၢ်ပကျဲ ဒ်သိးလၢပကဘၣ်မၤဒ်လဲၣ်န့ၣ် ခီပညီပကဘၣ်သုးပလီၢ်ပကျဲ ဒ်သိးလၢ ခီပညီန့ၣ် ပကသုးပလီၢ်ပကျဲ ဒ်သိးလၢ ပကကူးတရံးကျဲလၢသီန့ၣ် ကွဲးလီၤစ့ၢ်ကီးန့ၣ်လီၤ. ဒီးပကွၢ်က့ၤခဲဒုးဂုၤကၤခံလီၤ. နလၢ PDF ဖိတဂၤဟီဒုး အတၢ်ပာ်ဖျါအီၤဒုးတဲဒၣ်လၢ ခီပညီန့ၣ် မ့ၢ်ကွၢ်က့ၤတၢ်လီၢ်တၢ်ကျဲလၢ ဒ်သိးညါနံၣ်ခိၣ်သ့ၣ်တဖၣ် ပမၤနုၤအီၤဆၢကတီၢ်ဒုး ပဘၣ်သံဘၣ်ပှၢ်ဒီဒူၣ်ဒီထၢလီၤ. ဒီးတုၤလၢပဘၣ်သံဘၣ်ပှၢ်လံန့ၣ် တုၤလၢခဲအံၤန့ၣ် ပှၤပျဲက့ၤတၢ်လီၢ်တဆီတဆီဒီး မ့ၢ်ဝဲဒၣ်တၢ်တခါလၢ အလီၤသးဘၣ်ဒိ ဒီးမ့ၢ်ဝဲဒၣ်တၢ်တခါလၢ အဘၣ်ဒိဝဲဒၣ်သ့ၣ်တဖၣ် တၢ်ဖံးသကိးမၤသကိး ဒီး မ့ၢ်ဝဲဒၣ်တၢ်ဂ့ၢ်ကီဖးဒိၣ်တခါစ့ၢ်ကီးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢကချ့ၣ်တခီပၤဒီး ခဲအံၤန့ၣ် တၢ်ပၢၢ်ဆၢအီၤဒီး ပကတဲကချ့ၣ်အီၤဒၣ်ဂံၢ်ဆူၣ် နလီၤဆီဒၣ်လၢမူကိမူမ့ၢ်န့ၣ် ပယီၤန့ၣ်န့ၣ်ဂုာ်တပှၢ်လီၤ. ဝံၤပှၤတၢ်လၢမနုၤလဲၣ်န့ၣ် အဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤသိသး တၢ်အိၣ်သးသ့ၣ်တဖၣ်န့ၣ် အဝဲစံးဝဲဒၣ်လၢ ခီပညီန့ၣ် စံးဝဲဒၣ်လၢ တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဝဲဒၣ်ကျိၣ်စ့ဟးထီၣ်လၢပှၤတၢ်ပၢၢ်ဆၢဖိအဂီၢ်အါအါဂီၢ်ဂီၢ် အဃိသတးဒီးကဘၣ်လိၣ်က့ၤလီၤ. တၢ်ဒုးတၢ်ယၤန့ၣ်ဆူၣ်ဒိၣ်မး, ဒီးပကွၢ်က့ၤလၢလဲၢ်စၢ်န့ၣ် ဖဲမဟါတနံၤန့ၣ် drone တိၢ်သံ ပကတဲလၢ kamikaze drone သ့ၣ်တဖၣ်န့ၣ် လဲၤခးဝဲဒၣ်အသးန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တခါ ဒီးမ့ၢ်ကွၢ်က့ၤလၢ တၢ်ပၢၢ်ဆၢဒီတကတီၢ်ညါအံၤန့ၣ် ခီဖျိလၢ ပယီၤအသုးသ့ၣ်တဖၣ်န့ၣ် တရူးဆီၣ်ထွဲမၤစၢၤအီၤလၢလၢပှဲၤပှဲၤ တုၤထီၣ်ထီၣ်ဘးအဃိသတးဒီး အဝဲန့ၣ်မ့ၢ်ဝဲဒၣ်တၢ်တာ်တၢ်ဖးဒိၣ် လၢကလုာ်ဒူၣ်ဖိအဂီၢ် ဒီး PDF အဂီၢ်န့ၣ်လီၤန့ၣ် အဝဲတၢ်လၢပကဘၣ်သ့ၣ်ညါဆိန့ၣ်လီၤ. ဒီးဆူညါတခါယအဲၣ်ဒိးတဲန့ၣ် တၢ်ကတိၤတဖျၢၣ်န့ၣ် ယလဲၤကွၢ်က့ၤတဆီတဆီန့ၣ် ဦးကျော်ဇော်စွာ က့ၤတဲသကိးဝဲဒၣ်တၢ်ဒီး အဝဲန့ၣ် The Irrawaddy News အ editor ကၠိန့ၣ်လီၤ. ဒီးအဝဲန့ၣ်တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် တၢ်ကတိၤတဖျၢၣ်န့ၣ် ဖုပဒိၣ်မၤရှးတဲဝဲဒၣ်လၢ ညါလံၤလံၤလံၤ ခီပညီတချုးလၢအသံခါန့ၣ် တဲဃာ်ဝဲဒၣ်တၢ်ကတိၤအိၣ်လံ ခီပညီတၢ်မုာ်တၢ်ခုၣ်န့ၣ် ပကမၤအီၤခဲန့ၣ် ပကမၤအီၤခဲတဘျီဃီန့ၣ် ပမၤအီၤသ့လီၤ. ဘၣ်ဆၣ်သနာ်က့န့ၣ် တၢ်မုာ်တၢ်ခုၣ်အဝဲအံၤန့ၣ် မ့ၢ်တၢ်မုာ်တၢ်ခုၣ်လၢပှၤတဂၤအဂီၢ်ဧါ, ပှၤတဖုအဂီၢ်ဧါ, မ့မ့ၢ်တၢ်မ့ၢ်တခီမ့ၢ်တၢ်မုာ်တၢ်ခုၣ်လၢ ပပှၤကလုာ်ဒီတကလုာ်န့ၣ် ကကဲထီၣ်ဝဲဒၣ်စ့ကၠိၣ်, အဝဲန့ၣ် စစ်အာဏာရှင် ကၠိၣ် ခီပညီန့ၣ် သုးမီၤစိရိၤအကုၢ်ဧါန့ၣ် ပကဘၣ်ဆိကမိၣ်လီၤ. ဒီးပကမၤတၢ်မုာ်တၢ်ခုၣ်ဝဲန့ၣ်န့ၣ် တၢ်ဘျုးတၢ်ဖှိၣ်မ့ၢ်အိၣ်လၢပကစၢ်တဂၤအဂီၢ်, ဒီးပဟံၣ်ဖိဃီဖိအဂီၢ်, ပဒိၣ်ဖိထၢဖိအဂီၢ်ဒီး အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ ပကတဲလဲၣ်န့ၣ် မ့ၢ်ဝဲဒၣ်တၢ်တခါလၢ ကၠီၤစူၤဒီးတၢ်မုာ်တၢ်ခုၣ် ပကတဲလၢ genuine peace ခီဒီးဖးယံာ်လီၤန့ၣ် အဝဲဖုမၤရှးတဲဆိဝဲဒၣ် ဒီးဖဲမဟါတနံၤန့ၣ် အဝဲ ပှၤက့ၤသိသးက့ၤဝဲဒၣ်တၢ်အိၣ်သး ဒီး ဦးကျော်ဇော်စွာ န့ၣ် တဲဝဲဒၣ်လၢ ကလုာ်ဒူၣ်ခိၣ်နၢ်နာ်က့န့ၣ် သးဆိကမိၣ်တဂၤလီၤမ့ၢ်နီၤ, လၢအဝဲန့ၣ်ပယီၤ ခီပညီကိးဝဲဒၣ်တၢ်မုာ်တၢ်ခုၣ်အဝဲအံၤဒီး ကလုာ်ဒူၣ်ဖိလၢ တနီၤနီၤလၢကလုာ်ကကဲထီၣ်ဝဲဒၣ်လၢကၠိအဂီၢ်ဒီး ကမၤဝဲအိၣ်, နာ်က့အါတက့ၢ်ဟီဒ်လၢအပှၤကလုာ်ဒီတကလုာ်ညါကကဲထီၣ်လၢကၠိအဂီၢ်ဒီး တမ့ၢ်လၢကမၤဝဲဘၣ်, ဒီးတမ့ၢ်စ့ၢ်ကီးလၢအဝဲန့ၣ်န့ၣ် ခီပညီန့ၣ် ကဟ့ၣ်ဂံၢ်ဟ့ၣ်ဘါဝဲဘၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢယအဲၣ်ဒိးပာ်ဖျါအီၤန့ၣ်လီၤ. ဒီးဆူမဲာ်ညါတခါ ဆူမဲာ်ညါတခါန့ၣ် ယအဲၣ်ဒိးတဲဒ်လဲၣ်န့ၣ် တၢ်ဂ့ၢ်တၢ်ကျိၤတခါန့ၣ် ယဟံးန့ၢ်လၢ Reuters မ့ၢ်နီၤ, Reuters တၢ်ကစီၣ်သနံးဖးဒိၣ်ပူၤန့ၣ်လီၤ. ကွဲးဝဲဒၣ်လဲၣ်န့ၣ် ခဲအံၤန့ၣ် ဒ်သိး Taiwan န့ၣ် ခဲအံၤန့ၣ် opposition party လၢအထီၣ်ဝဲဒၣ်ခိၣ်နၢ်လၢအသီတဂၤလၢ leadership လၢအဝဲန့ၣ်က ခီပညီန့ၣ် ကဆှၢဝဲဒၣ် Taiwan ကဆှၢဝဲဒၣ် Taiwan ဝဲန့ၣ် ခဲအံၤန့ၣ် အဝဲတုၤလၢထီၣ်တဘျီဃီန့ၣ် တဲဝဲဒၣ်ဒ် ခီပညီသးထံသးကီၢ်န့ၣ် sovereign power န့ၣ် ကအိၣ်ဒၣ်ဝဲဒၣ်လၢတရူးအအိၣ်, ဒီးမ့မ့ၢ်တခီန့ၣ် အဝဲသးကဖံးသကိးမၤသကိးတၢ်ဒီးတရူး နာ်က့ဒုး diplomacy ဒုးအိၣ်ခဲလၢာ်လီၤ. နာ်က့ဟီဒီး အဝဲန့ၣ်န့ၣ် လၢကထီဒါဝဲဒၣ်တရူးလၢကကဲထီၣ်ဝဲဒၣ်ခွဲးထွက်ရေး လၢကအိၣ်ဝဲဒၣ်ဒီး ပကတဲလဲၣ်န့ၣ် ကအိၣ်ဝဲဒၣ်လၢ independent state ဟီဒုးတမၤဝဲဘၣ်န့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢအလီၤဆိကမိၣ်ဒိၣ်မး, ဒီးမ့ၢ်ဝဲဒၣ်တၢ်တခါလၢ ပကဘၣ်ကွၢ်တၢ်ဝးဝးန့ၣ်လီၤ. အဃိသတးန့ၣ် ခိၣ်နၢ်မ့ၢ်ထီၣ်တဂၤန့ၣ် ထံကီၢ်န့ၣ် တုၤလၢ democracy လၢပှၤဃုထၢထီၣ်လံအီၤဒၣ်ကယဲၢ်န့ၣ် မ့ၢ်တုၤလၢအဝဲန့ၣ်ထီၣ်တဘျီဃီန့ၣ် အဝဲ တၢ်စိတၢ်ကမီၤ ပကတဲလၢ အိၣ်က့ၤလီၤလၢစုတဂၤ မ့ၢ်တဲဝဲဒ်န့ၣ်ဒီးဒ်န့ၣ်ဒီးဝံၤလီၤ. အဃိသတးဒီးကဲထီၣ်ကဒါက့ၤဝဲဒၣ်တၢ်ကီတၢ်ခဲ effect ခီပညီန့ၣ် တၢ်ဘၣ်ဒိဘၣ်ထံးလၢအဝဲန့ၣ်န့ၣ် ပှၤဒီတကလုာ်အဂီၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တယံာ်ဘၣ် အဝဲပူၤတ့ၢ် ဖဲမဟါဒုး Zelensky ဒီး အဝဲန့ၣ်န့ၣ် ပူၤတ့ၢ်ဒုးထံၣ်လိာ်ကဒါက့ၤလၢသးလံ လၢကမၤဝဲဒၣ်ကသိကဟ့ၣ်ဝဲတၢ်စုကဝဲၤမ့ၢ်ဂ့ၤ ကဟ့ၣ်ကွံာ်ဖးလိာ်အသးဒ်လဲၣ်ဒ်လဲၣ်မ့ၢ်ဂ့ၤဒုးကအိၣ်ဒၣ်ကယဲၢ် ဘၣ်ဆၣ်သနာ်က့ဟီဒုး တယံာ်ဘၣ်န့ၣ် ပူၤတ့ၢ်န့ၣ် အဝဲကထံၣ်လိာ်ကဒါသးဒီး Donald Trump လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ကွၢ်ကဒါက့ၤလၢထံဒိၣ်ကီၢ်လဲၢ် ဒ်အမ့ၢ်ဝဲဒၣ် Russia မ့ၢ်ဂ့ၤ အမဲရကၤမ့ၢ်ဂ့ၤ အဝဲတဖုဒီတဖု တကရၢဒီတကရၢန့ၣ် အဝဲဂဲၤလိာ်အသးန့ၣ် တယၢၤမးတဘၣ်ဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ် ဒီးပဲာ်ထံနီၤဖးအီၤ တုၤလီၤထီၣ်ဘးမ့ၢ်နီၤ တခါ ဒီး အဝဲန့ၣ်န့ၣ် Russia န့ၣ် မ့ၢ်ကွၢ်ခဲတပၤန့ၣ် ဒုးဝဲဒၣ် Ukraine ဒုးအဖးဆူညါ ဒီး Ukraine ကီၢ်န့ၣ်မ့ၢ်ထိၣ်ဒီး Russia ဒုးပံတနံၤဖိလဲၣ်. ဘၣ်ဆၣ်သနာ်က့ဟီန့ၣ် ခဲအံၤန့ၣ် India ခီန့ၣ် မ့ၢ်တပှ့ၤယလၢာ်အဝဲန့ၣ် ပူၤတ့ၢ်အသိတခါ ဒီးလၢအဝဲန့ၣ် Zelenskyy အတၢ်ဟူးတၢ်ဂဲၤ အဝဲန့ၣ်န့ၣ် ပကတဲလၢ တၢ်ဒုးတၢ်ယၤရဲၣ်ကျဲၤဝဲဒၣ်အဃိသတးန့ၣ်ဒီး ပှၤ ခီပညီန့ၣ် ပအဲၣ်ဒိးတဲလၢ အဝဲဒုးယၤရဲၣ်ကျဲၤန့ၣ်အဃိသတးန့ၣ် ပထံၣ်ဘၣ်လၢ Russia အသိအ company သ့ၣ်တဖၣ်န့ၣ် ဘၣ်အူထီၣ်ဝဲ ဂီၢ်ထီၣ်ဝဲဒၣ်ဒီဒူၣ်ဒီထၢဒီဖုဒီဂီၢ် အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ ခီပညီန့ၣ် ကဲထီၣ်ဝဲဒၣ်တၢ်တခါလၢတၢ်ဘၣ်ဒိဘၣ်ထံးစ့ၢ်ကီးန့ၣ်အိၣ်လီၤ. အဃိသတးန့ၣ်ဒီး ဂုၢ်သီဒိၣ်နၤနီၣ်တြီၢ်ဒိၣ်လီၤ. အဃိသတးန့ၣ်ဒီး ပကွၢ်ကဒါက့ၤလၢဟီၣ်ခိၣ်ဒီဖျၢၣ်အတၢ်ဘၣ်ဂံာ်ဂူာ်အိၣ်ဒ်န့ၣ် ဒီးပကွၢ်သိ Pakistan, Afghanistan သ့ၣ်တဖၣ်ဒီးခးလိာ်အသး ဒီးလၢခဲအံၤန့ၣ် Houthi တဘိန့ၣ်န့ၣ် အဝဲဆဲးထီၣ်အသးလီၤ. သးသူၣ်ပူၤကျၢၤသံလံ သးကဘၣ်ဒုးအံၣ်စရ့လးလီၤ. ဒီးဆဲးထီၣ်စ့ၢ်ကီးအသး ဒီးပကွၢ်က့ၤလၢ Venezuela ဒီးအမဲရကၤနာ်က့န့ၣ် တၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်ဒီဒူၣ်ဒီထၢလီၤမ့ၢ်နီၤ. အဃိသတးန့ၣ်န့ၣ် ဟီၣ်ခိၣ်တၢ်ဒုးသၢဘျီတဘျီန့ၣ် တအိၣ်ထီၣ်ဒီးပတဲတသ့ဘၣ်, အိၣ်ထီၣ်ဒီးပတဲတသ့ဘၣ်. ဆူမဲာ်ညါ ဒီးမ့ၢ်တၢ်ကမၤသးဒ်လဲၣ်, ဆူမဲာ်ညါ တၢ်ကကဲထီၣ်သးဒ်လဲၣ်, ဆူမဲာ်ညါ တၢ်ကလဲၤအသးဒ်လဲၣ်ဃီဒီး အဝဲမ့ၢ်ဝဲဒၣ်တၢ်တခါလၢ ပကဘၣ်ကွၢ်ထံဆိကမိၣ်အီၤ, ဒီးမ့ၢ်ဝဲဒၣ်တၢ်တခါလၢပကဘၣ်ထိၣ်က့ၤတၢ်အိၣ်သးကိးပၤကိးပၤမ့ၢ်နီၤ. ပထံၣ်ထဲပကစၢ်ခီၣ်ထံးဒီးတသ့ယဲၢ်ဘၣ်, ပထံၣ်ထဲပှၤဂၤခီၣ်ထံးဒီးတသ့ယဲၢ်ဘၣ်. ပကဘၣ်ထိၣ်ဝဲဒၣ် ဒ်သိးလီၤစိၤစိတဲလီၤ. တုၤလၢ ပကဲဒၣ်ပှၤတကလုာ်မ့ၢ်ဂ့ၤ, ပကဲဒၣ်ပှၤပၢၢ်ဆၢတၢ်ဖိတဖုမ့ၢ်ဂ့ၤ, ပကဲဒၣ်သုးမုၢ်ဒိၣ်တဖုမ့ၢ်ဂ့ၤ, တၢ်လၢနီၣ်ဂံၢ်တၢထံၣ်န့ၣ် ပကဘၣ်သ့ၣ်ညါ ပကစၢ်တၢ်အိၣ်သးလီၤတံၢ်လီၤဆဲး, ခံထံၣ်တထံၣ်န့ၣ် ပကဘၣ်သ့ၣ်ညါပဒုၣ်ပဒါအတၢ်အိၣ်သးလီၤတံၢ်လီၤဆဲး, ဒီးနီၣ်ဂံၢ်သၢထံၣ်တထံၣ်န့ၣ် ပကဘၣ်သ့ၣ်ညါဝဲဒၣ် ပကတဲလဲၣ်န့ၣ် ခီပညီန့ၣ် ပကဘၣ်သ့ၣ်ညါဝဲဒၣ်ပခိၣ်ပဃၢၤအတၢ်အိၣ်သးလီၤတံၢ်လီၤဆဲး, ဒ်သိးပကနၢ်ပၢၢ်ဝဲဒၣ်တၢ်အိၣ်သးဝဲန့ၣ်ဒီး ပကသိသးဝဲဒၣ်တၢ်အိၣ်သး, ပကပဲာ်ထံနီၤဖးဝဲဒၣ်တၢ်အိၣ်သးဝဲန့ၣ် တုၤလီၤထီၣ်ဘးဟီဒ်မ့ၢ်ဒၣ် ပမူပဒါကိးဂၤဒဲးလီၤမ့ၢ်နီၤ. အဃိသတးန့ၣ်ဒီး ပကကွၢ်ထံဆိကမိၣ်က့ၤတၢ်သ့ၣ်တဖၣ်န့ၣ် လီၤတံၢ်လီၤဆဲးန့ၣ်တက့ၢ်. ဒီးဆူမဲာ်ညါတခါ ခဲအံၤန့ၣ် တၢ်ဒုးတၢ်ယၤဆူၣ်ဒီးပှၤအါဂၤသူၣ်လီၤဘှံးသးလီၤတီၤလီၤ. ဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် ယကွၢ်က့ၤလၢ ပယီၤအသုးလၢအအိၣ်ဝဲဒၣ်လၢသုးရ့ၣ်ခွံဟီၣ်ကဝီၤ လၢအမ့ၢ်ဒၣ် ခွန်ဆဲငါ န့ၣ် ပထံၣ်ဘၣ်လၢဟဲက့ၤဟ့ၣ်လီၤအသးခွံဂၤ, ဟဲက့ၤဃုာ်စ့ၢ်ကီးဒီကျိဒီဝၣ်ဒီး uniform equipment တၢ်ပီးတၢ်လီ တၢ်ဖိတၢ်လံၤ တၢ်သိတၢ်သွဲအကလုာ်ကလုာ်လီၤ. အဃိသတးန့ၣ်ဒီး တပၤဟီဒီးတၢ်ဂံၢ်တၢ်ဘါအိၣ်, တပၤဟီဒီးမ့ၢ်ကွၢ်ဒီးဂံၢ်ဘါလီၤ, နဲတပၤဟီဒီးတၢ်ဂံၢ်တၢ်ဘါထီၣ်လီၤ. အဃိသတးန့ၣ်န့ၣ်ဒီး လၢတၢ်ကဲထီၣ် ပယီၤလၢဟဲက့ၤဟ့ၣ်လီၤအသးသ့ၣ်တဖၣ်န့ၣ် အါတက့ၢ်န့ၣ်မ့ၢ်ဒၣ်ပှၤလၢပှၤဖီၣ်ဆူၣ် မၤဆူၣ် ဒီးပကတဲလၢပှၤမၢဆူၣ်အီၤသ့ၣ်တဖၣ်လီၤ. အဃိသတးန့ၣ် ပယီၤန့ၣ် နဒုးဒွဲၣ်တသ့ဘၣ် ပတြၢၤသ့ဘၣ်တၢ်လၢဒုၣ်ဒါန့ၣ် တပၤဒ်န့ၣ် မ့ၢ်ဝဲဒၣ် တၢ်ဂံၢ်တၢ်ဘါ ပကတဲလဲၣ်န့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်ဒီး ပှၤဖီၣ်ဆူၣ်နၤဒီးနသ့ၣ်ညါလံတက့ၢ်ဒီး တုၤလၢနလဲၤနုာ်လီၤသုးဒီးနအိၣ်ဒီးနကျိနဝၣ်ဒီး နမ့ၢ်ထီဒါကီးဒီး နထီဒါသ့လီၤ. နမ့ၢ်တထီဒါအီၤဘၣ်ဒီး မ့ၢ်ဒၣ် နတအဲၣ်ဒိးန့ၢ်ဝဲဒၣ်တၢ်ခွဲးတၢ်ယာ် ဒီး နကဂုာ်ထူၣ်ဖျဲးအသးအဂီၢ်ဘၣ်. နာ်က့ဒီးတနီၤနီၤဒီးတၢ်တုၤလၢတၢ်ဖီၣ်ဃာ်န့ၣ် တၢ်မၤနီၣ်မၤဃါအီၤ ဒီးပကတဲလၢကအိၣ်ဒၣ်ဟီၣ်ခိၣ်ဧါ ကအိၣ်ဒၣ်မိၢ်ပၢ် ကအိၣ်ဒၣ်ပုၢ်အဝဲၢ် မ့ၢ်တုၤလၢအစံာ်ဖျိတနံၤဘျီန့ၣ် အဝဲန့ၣ်ကဲထီၣ်က့ၤဝဲဒၣ်တၢ်ဘၣ်ဂံာ်ဂူာ် ကဲထီၣ်က့ၤဝဲဒၣ်တၢ်ကီတၢ်ခဲ ကဲထီၣ်ဝဲဒၣ်တၢ်လီၤတူာ်လီၤကာ်ဒီး ကဲထီၣ်ဝဲဒၣ်တၢ်ဘၣ်ဒိဆါက့ၤလၢ အဟံၣ်ဖိဃီဖိန့ၣ် ဒ်န့ၣ်ဒီးအိၣ်စ့ၢ်ကီး. တနီၤနီၤဘျီဒီးတုၤလၢလဲၤဝဲဒၣ်လၢ နုာ်လီၤလၢသုးလံဒီး ပှၤသွံၣ်အီၤတဘီတယါပှဲၤပှဲၤ ပှၤဟ့ၣ်ဂံၢ်ဘါအီၤပှဲၤပှဲၤ ပှၤဟ့ၣ်အီၣ်ဒၣ်တၢ်အီၣ်တၢ်အီ ပှၤဟ့ၣ်ဒၣ်လါမုၢ်လါလဲ ပှၤဟ့ၣ်ဒၣ်တၢ်စုကဝဲၤ ပှၤဟ့ၣ်ဒၣ်တၢ်ခွဲးတၢ်ယာ် ပှၤဟ့ၣ်ဒၣ်အလီၢ်အလၤဘျီဒီး ဟးထီၣ်ကွံာ်ဝဲတမုာ်န့ၣ်အိၣ်. အဃိသတးန့ၣ်ဒီး ပှၤအါဂၤဒီး အတၢ်ပာ်သးဒုးကအါမံၤလီၤ. ဒီးပှၤအါဂၤဒီးအတၢ်ဆၢတဲာ်ဒုးကအါမံၤလီၤ. ဒီးပှၤအါဂၤဒီးအတၢ်ဒိသူၣ်ဒိသးန့ၣ် ကအိၣ်အါဂၤမံၤလီၤ. ဘၣ်ဆၣ်သနာ်က့န့ၣ် အတၢ်အိၣ်မူဒၣ်အကစၢ် အတၢ်လဲၤကျဲဒၣ်အကစၢ် န့ၣ်မ့ၢ်ဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် ဘၣ်ကွဲးက့ၤဝဲဒၣ် အကစၢ်တၢ်စံၣ်စိၤတဲစိၤ, ဘၣ်ကွဲးက့ၤဝဲဒၣ်အကစၢ်တၢ်ဟူးတၢ်ဂဲၤ, ဘၣ်ကွဲးက့ၤဝဲဒၣ်အကစၢ်တၢ် ပကတဲလဲၣ် အကစၢ်တၢ်လဲၤခီဖျိ လၢဖိလံၤလၢခံသ့ၣ်တဖၣ် ကသ့ၣ်ညါဘၣ်န့ၣ်လီၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. လီၢ်ခံကတၢၢ်တခါ ပထံၣ်ဘၣ်လၢ အဝဲပထံၣ်ဘၣ်လၢ ပယီၤသုးနုာ်လီၤက့ၤသံၣ်ဘီတဘျီဃီန့ၣ် အဝဲမၤနီၣ်မၤဃါဝဲဒၣ် ထံဖိကီၢ်ဖိလၢအထီဒါဝဲဒၣ် သုးမီၤစိရိၤသ့ၣ်တဖၣ်အိၣ်န့ၣ် ပထံၣ်ဘၣ်လၢ ပယီၤအသုးလၢ အထံဖိကီၢ်ဖိလၢအထီဒါမီၤစိရိၤအသုးသ့ၣ်တဖၣ်န့ၣ် အဝဲမၤနီၣ်မၤဃါဘၣ်စၢၤလံဝဲ ပှၤလၢအဆီၣ်ထွဲမၤစၢၤဝဲဒၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် အဝဲမၤနီၣ်မၤဃါ ဒီးစံးဝဲဒၣ်လၢကဟ့ၣ်ထီၣ်ဝဲဂ့ၢ်ဝီ စံးဝဲဒၣ်လၢက မၤဝဲဒ်လဲၣ်ဒ်လဲၣ်မ့ၢ်နီၤ. အဃိသတးန့ၣ် နမ့ၢ်တၢ်တခါလၢအလီၤသးတမုာ်လီၤ. အဃိသတးန့ၣ်ဒီး နနာ်အီၤပှၤညီခဲလၢာ် နနာ်တသ့စ့ၢ်ကီးဘၣ်. နာ်က့ဒီးတနီၤနီၤဒုးကတဲပိာ်သးလၢ ဒီးဖဲလၢပှၤဒိၣ်စိတဖုဖုဒီးဝဲဒီး ဒ်ပမၤသံဒီးပမၤစၢၤ, ဒ်ပမၤန့ၢ်သိဒီးပမၤစၢၤလီၤ. အဃိသတးန့ၣ်ဒီး တၢ်အိၣ်သးဒုးကအိၣ်ဝဲကလုာ်ကလုာ်မ့ၢ်နီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် ပဝဲခီဒုး ပကစၢ်တၢ်ဝံဒီးပကဘၣ်ဝံ, ပကစၢ်တၢ်ဆိကမိၣ်ဒီးပကဘၣ်ဆိကမိၣ်, ပကစၢ်တၢ်တဲဒီးပကဘၣ်တဲ, ခီဒုးမ့ၢ်တၢ်လၢအရ့ဒိၣ်ကတၢၢ်လီၤ. ဒီးတၢ်လၢယတဲအီၤသ့ၣ်တဖၣ်န့ၣ် ဒ်သိးယတဲမုၢ်ကိၣ်န့ၣ် ဘၣ်ထွဲဘၣ်ဃးလၢ ကီၢ်ပယီၤပှၤလၢခွဲးထွဲဒုးတၢ်ကမၤသဘှံးအီၤန့ၣ် နကွၢ်လၢယ Facebook အခံန့ၣ် ယ share လီၤဃာ်အိၣ် အဝဲန့ၣ်တခါ, ဒီးမ့မ့ၢ်လၢ DKBA ကဘၣ်ရ့ထီၣ်က့ၤပှၤကလီၢ်ခံကထိန့ၣ် လဲၤဖးလၢအဝဲန့ၣ်န့ၣ် စံၣ်သိး ကွဲးဒၣ်လၢ True What အ media ပူၤစ့ၢ်ကီးန့ၣ်အိၣ်ဝဲဒၣ်လီၤ. အဃိသတးန့ၣ် နမ့ၢ်အဲၣ်ဒိးသ့ၣ်ညါ, ဒီးမ့မ့ၢ်လၢအဂုၤအဂၤသ့ၣ်တဖၣ်ခီဒုး အိၣ်ဒၣ်လၢ ခေတ်သစ် Media တနီၤ, ဒီးလၢ People's Press တနီၤန့ၣ်အိၣ်ဝဲဒၣ်ဖဲန့ၣ်လီၤ. မ့ၢ်လဲၤကွၢ်ဒီးနကထံၣ် နကသ့ၣ်ညါဘၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲ ဒီးယအဲၣ်ဒိးဒုးသ့ၣ်ညါ ဒုးနၢ်ဟူလိာ်သးလၢတဂီၤညါလီၤ. မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ လၢအိၣ်ဘှံးနံၤနံၤတက့ၢ်. မ့မ့ၢ်လၢပှၤလၢဘၣ်လၢ 7 day ဒီး ကမ့ၢ်ဒၣ်ပှၤလၢ မ်သုကသးခုသကိးလၢမုၢ်ခီၣ်ထံးအနံၤန့ၣ်တက့ၢ်. အဝဲန့ၣ်မ့ၢ်ဒၣ်တၢ်ဆၢဂ့ၤဆၢဝါသု, ပတၢ်မုၢ်လၢ်ဘၣ်ဖးဒိၣ်သု, လၢသုကအိၣ်ဆူၣ်အိၣ်ချ့ သုကဘၣ်မုာ်သးဖှံ သုကဂ့ၤဒံးဘၣ်ဖိ, သုကပှဲၤဂံၢ်ပှဲၤဘါ, သုက ပကတဲသုကမၤထီၣ်အီၣ်ထီၣ်, သုကလဲၤတုၤက့ၤတုၤ သုဖံးဘျ့ညၣ်ကဘျ့, ပှၤလၢကနၣ်ဟ့ၣ်ဂံၢ်ဘါယၤ လၢယတၢ်တဲသ့ၣ်တဖၣ်ဒီး မ်တၢ်မုာ်တၢ်ခုၣ် တၢ်သူၣ်မံသးမုာ် ကအိၣ်ဒီးသုထီဘိတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.